Dawsi Karen History YouTube channel. ဘၣ်စးထီၣ်တဲဂ့ၤဒီး ဒ်ဖိဖိလံၤတမုၢ်တကိးတၢ်လၢပျၢၤတဖျၢၣ်လၢ ဒိၣ်စ့ YouTube channel မး ကတဲဂ့ၤသုတၢ်လၢပျၢၤတဖျၢၣ်ညါအံၤန့ၣ် ကဲဝဲဒၣ်လၢ ပှၤကိးတၢ်မံၤလၢ နီၢ်သ့ၣ်တၢ် နီၢ်သ့ၣ်တၢ်မး နီၢ်သ့ၣ်တၢ်အဂ့ၢ်ကျိၤကမၤသးဒ်လဲၣ်နီၤ ကနၣ်ဒီးကွၢ်ဒံး တဲထီထီထီလီၤ ပကလဲၤလၢတၢ်လၢပျၢၤလီၤ. မ့ၢ်ကနၣ်မ့ၢ်မုာ်ဒီး subscribe ကနၣ်မ့ၢ်မုာ်ဘၣ်ဒီး မုာ်တလိၣ်ကနၣ်ဘၣ်. ကန့ၣ်လီၤ တဲအါတအါလီၤ ပကလဲၤလၢတၢ်လၢပျၢၤနီၤ ပှၤတဲဝဲဒၣ်လၢပျၢၤန့ၣ်နီၤ ပှၤဒီမိၢ်ဝၤအိၣ်ဝဲဒၣ်ခံဂၤနီၤ အိၣ်ဝဲဒၣ်န့ၣ် အိၣ် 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 အိၣ်ထီၣ်ပှၢ်လဲၤဖဲးအီၣ်သံၣ်လဲၤဖဲးအီၣ်ဃၢၤ မၤအီၣ်မၤအီၣ်ဒီးဒံၣ်ဖိတအိၣ်ဘၣ်နီၤ အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်ပှၢ် ဒီး တနံၤတခီန့ၣ်ဒီး အမါတဂၤမ့ၢ် တၢ်လဲၤဟဲ အဒၢထီၣ်ဝဲဒၣ်က့လီၤ. မ့ၢ်လဲၤဒၢထီၣ်ဘျီဒီး ပှၢ်အဝၤဒီး အဲၣ်အီၤဂ့ၤမး အဝၤဒီးတမၢလၢလဲၤလၢသံၣ်လဲၤလၢဃၢၤဘၣ် အိၣ်လၢဟံၣ်ဒီး မၤတၢ်လၢပှံဖှံဘီၣ်ဘီၣ်ဖိအိၣ်ကယဲန့ၣ်လီၤ. အဝၤလဲၤမၤတၢ်လၢသံၣ်ဃၢၤ ယံာ်ထီၣ် ယံာ်ထီၣ် ယံာ်ထီၣ်တုၤလၢအနံၣ်ဘၣ်လါဘၣ်ဘျီဒီး အဖိအိၣ်ဖျဲၣ်လီၤဝဲဒၣ်နီၤ. အဖိအိၣ်ဖျဲၣ်လီၤဝဲဒၣ်ဘျီန့ၣ် တမ့ၢ်ဝဲဒၣ်ပှၤကညီဘၣ် အိၣ်ဖျဲၣ်လီၤဝဲဒၣ်လၢသ့ၣ်တၢ်ဖိတဖျၢၣ်မး. အဝၤဒီး အိၣ်ဒၣ်ဒီးဖးယံာ်ကံလံ ဒီမိၢ်ဝၤခံဂၤဒီး ဒ်တအိၣ်ဖိတအိၣ်ဘၣ်ဒီး ဒီးမါတဂၤဒၢထီၣ်ဒီး အိၣ်ဖျဲၣ်လီၤဒီးထံၣ်ဒီး အိၣ်ဖျဲၣ်လီၤမးလၢသ့ၣ်တၢ်တဖျၢၣ် ကဘၣ်မၤဒ်လဲၣ်နီၤ. မၤဝဲတဘၣ်ဘၣ်အိၣ်ဝဲယဲန့ၣ် မၢအီၣ်ဝဲတသ့ ဆၢဝဲတသ့ တၢ်သ့ၣ်တၢ်ဖျၢၣ်ဒီးသ့ၣ်တၢ်ကန့ၣ် ဒီး ဒီမိၢ်ဝၤခံဂၤန့ၣ်ဟီဒီး မၤတဘၣ်ဘၣ် ဘၣ်လဲၤလၢသံၣ်လဲၤလၢဃၢၤလဲၤ လဲၤခံဂၤန့ၣ်ဒီး သ့ၣ်တၢ်ဖျၢၣ်ဒီးအိၣ်ဝဲလၢဟံၣ်န့ၣ် ပှၢ်ယံာ်ထီၣ်ယံာ်ထီၣ်ယံာ်ထီၣ် အိၣ်ဒီး တဲလိာ်သးဒီမိၢ်ဝၤခံဂၤန့ၣ်နီၤ ပှၢ် တၢ်ဖုပှၢ်နၤ ပအိၣ်ဒၣ်အံၤ ပဒံၣ်ပဖိတအိၣ်ဘၣ်နီၤ. ဒံၣ်ဖိဒီး ဒၢထီၣ်တဒၢဒီး အိၣ်ဖျဲၣ်လီၤလၢသ့ၣ်တၢ်တဖျၢၣ်အံၤဒီး မၢအီၣ်တသ့ဆၢတသ့ဒီး အိၣ်ယကန့ၣ် ဘၣ်မၤဒ်လဲၣ်. ဒီးအဝဲတဲ အဝၤဒၣ် ဖုပှၢ်ဒီး မၤသ့မၤဘၣ်ပှၤလဲၤဆါကညီသ့ၣ်တၢ်ဖျၢၣ်ယၤ ပမ့ၢ်န့ၢ်ကျိၣ်န့ၢ်စ့ဒီး ကကိးညါတစဲး ပ့ၤအီၣ်မၤအီၣ်. ဒီးအဝၤဒီး ကနၣ်ဘၣ်က့ၤနၤ ကန့ၣ်ယၤတၢ်မုၢ်ဘၣ်မ့ၢ်ကန့ၣ် ဒ်သိးနတဲန့ၣ်ဒီး ခဲအံၤမ့ၢ်ယကလဲၤဆါပၠးဝဲဒ် သ့ၣ်တၢ်ဖျၢၣ်ဒီး တထံၣ်ဘၣ် အိၣ်ဖျဲၣ်လီၤဒၢန့ၢ်ညါဆါဒီး မ့ၢ်မၤယ့ၢ်သးဒ်လဲၣ် ပိာ်စးဒ်လဲၣ်လီၤ ကလဲၤဆါပၠးဒ်မး အကလဲၤဆါက့ၤသ့ၣ်တၢ်ဖျၢၣ်န့ၣ်လီၤ. ဒီးမုၢ်ဆ့ၣ်တၢ်တနံၤဒီး ဝံထီၣ်ဝဲဒၣ်ဒ်သ့ၣ်တၢ်ဖျၢၣ် မၤဘူၣ်ထီၣ်ဒ်မ့ၤဘူၣ် လဲၤလီၤဆါဝဲဒၣ်လၢဝ့ၢ်ပူၤန့ၣ် လဲၤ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 ဝဲဒၣ်ဒ်န့ၣ် လဲၤလီၤတုၤဝဲဒၣ်လၢ စီၤပၤဖိမုၣ်အိၣ်နွံဂၤ အဒဲတဖျၢၣ်န့ၣ် ဘၣ်ဒီးစီၤပၤဖိမုၣ် စီၤပၤဘုၣ်ဒီးထွံၣ်ဖိတဒုခံဒုယါ အဝဲလဲၤဝဲဒၣ်ဒီး လဲၤဃီၤဖဲလၢဟံၣ်ခီၣ်ထံးဘျီဒီး ထွံၣ်ဖိဒိၣ်န့ၣ်မးဒၣ် ကကါကကါကကါန့ၣ် ဒီးစီၤပၤဖိမုၣ်န့ၣ် တဲဝဲဒီး နီၢ်ကွၢ်လီၤဝဲတံၢ် မ့ၢ်ပှၤဟဲထွံၣ်မးဒၣ်မ့ၢ်ပှၤဟဲဂၤဂၤယါန့ၣ် ဒီးကွၢ်လီၤဝဲဒၣ်ဒီးထံၣ်ဝဲဒၣ် ဖါတံၢ်ဟဲဝံဒံးသ့ၣ်တၢ်တဘျီဘျီဒီး နီၢ်သ့ၣ်တၢ်ပၢ်မး မ့ၢ်တဲယဲန့ၣ်, ထံၣ်ဝဲဒီးဟဲဝံဒံးသ့ၣ်တၢ်လီၤ, ဝဲတံၢ်, နကလဲၤဖဲလဲၣ် ဒီးတံၢ်ဟးဆါဝဲသ့ၣ်တၢ်ဘျီဒ်, မ့ၢ်ပှၤတလိၣ်ဝဲသ့ၣ်တၢ်ယၤယၤန့ၣ်, တံၢ်ဟဲထီၣ်ဝဲလၢအိၣ်ဘှံးအိၣ်သါလၢဟံၣ်ပူၤသု, အီထံအီနိကွၢ်ပၠးဝဲနသ့ၣ်တၢ်ဘျီမ့ၢ်ဂ့ၤယၤ, လဲၤထီၣ်ပာ်လီၤဝဲဒၣ်တၢ်လီၤဒီး ပှၤသ့ၣ်တၢ်ဘျီဒီး ကဲ ပာ်ကံၤပ့ၤဂ့ၤမးနၤ, ကပီၤကျ့ကပီၤကျိဒီဖျၢၣ်ညါနၤ သ့ၣ်တၢ်ဘျီန့ၣ်ဂ့ၤမး, ပှၤကၠီၤပၤဖိမုၣ်နွံဂၤန့ၣ်, ကွၢ်ဒၣ်ပှၤသ့ၣ်တၢ်ဘျီဂ့ၤမး ပာ်ပှ့ၤမး, လီၤကီယံၤဒၣ်, ဒီး ကၠီၤပၤဟီဒီးစံးဒၣ်, ဒီး ဒိၣ်ဖုဖှါ, နဟးဆါသ့ၣ်တၢ်ဘျီနကဆါက့ၤစးလဲၣ်, ယကိး အလုၢ်အပှ့ၤတဘၣ်ဘၣ်, ပကဆါလဲၣ် ဆါခီခီကၠီၤကၠီၤလီၤမး, ဆါခီခီကၠီၤကၠီၤန့ၣ် ကဲဒၣ်, ဒ်သိး သ့ၣ်တၢ်တဖျၢၣ်န့ၣ် အကၠီၤတက့အကၠီၤမး, မ့မ့ၢ်ကန့ၣ်ဟီဒီး ကၠီၤပၤက့ၤ တိၢ်န့ၢ်ဝဲဒၣ်အစ့န့ၣ်တနၤ, ကၠီၤထီၣ်ဝဲဒၣ်လၢကၠီၤပီၢ်ပူၤနၤ, သ့ၣ်တၢ်ဘျီတထီၣ်နီတစဲးဘၣ် စ့ဃါဒီး ပှၤထုးထီၣ်ဒီးစ့ဃါဒီးထီၣ်ဝဲန့ၣ်, ပှ့ၤတန့ၢ်ဘၣ်နၤ, ဒိၣ်ဖုဖှါနသ့ၣ်တၢ်ဘျီဒုးဂ့ၤမးလီၤကီ, နလဲၤန့ၢ်က့ၤဖဲလဲၣ်, အဝဲတတဲနီတမံၤဘၣ် လီၤကီဘၣ်ဆၣ်ပှ့ၤန့ၢ်ဘၣ်, လဲၤဆါဒီးဆူညါဒီးယၤ, အိၣ်ဘှံးအိၣ်သါဖဲဖဲန့ၣ်, အီထံအီနိဘျီဒုဒီး, နီၢ်သ့ၣ်တၢ်ပာ်ဝံထီၣ်ဒီးသ့ၣ်တၢ်ဘျီလဲၤဆါဒီးဝဲဒၣ်န့ၣ် လဲၤဆါဒီးဒၣ်တဝ့ၢ်ဒီး, ထွံၣ်ဖိအိၣ်လၢဟံၣ်ခါထံးဒုး မၤထီၣ်တၢ်ကၢခါကၢခါကၢခါ, ဖိမုၣ်ကွၢ်လီၤဝဲတၢ်ထံၣ်နၤ, မ့ၢ်ပှၤဟဲဂၤဂၤ, ကွၢ်လီၤဝဲဒၣ်ဒီးထံၣ်ဝဲဒၣ်, နီၢ်သ့ၣ်တၢ်ပာ်န့ၣ် ဟးဝံဒံးသ့ၣ်တၢ်ဘျီဟးဆါသ့ၣ်တၢ်ဒီး, တံၢ်နကလဲၤဖဲလဲၣ် ဟဲထီၣ်အိၣ်ဘှံးအိၣ်သါသၢ အီထံအီနိ, လဲၤထီၣ်ဝဲန့ၣ်, ဒီးတံၢ်နကလဲၤက့ၤက့ၤက့ၤဖဲလဲၣ်, တံၢ်ဟဲဟးဆါသ့ၣ်တၢ်ဧၢ, သုမ့ၢ်သုတလိၣ်ဘၣ်သ့ၣ်တၢ်ယၤ သုမ့ၢ်လိၣ်ဘၣ်သ့ၣ်တၢ်ဒီး, ကွၢ်ပၠးဝဲဒ်ဒၣ်မး, သုမ့ၢ်လိၣ်ဘၣ်သ့ၣ်တၢ်ဒီး တံၢ်ဟးဆါသ့ၣ်တၢ်မး, တံၢ်ဟဲထီၣ်ကွၢ်လံ, ကွၢ်ဒီးဝဲသ့ၣ်တၢ်ဒ်မးယၤန့ၣ် ပှၤကထီၣ်လၢဟံၣ်ပူၤအိၣ်ဘှံးအိၣ်သါ အီထံအီနိ ပှၤစံးဒီးလၢ ကၠီၤပၤဖိမုၣ်နွံဂၤဒီးလံ, စံးဒီးဝဲဒၣ်လၢ နသ့ၣ်တၢ်ဘျီနဆါက့ၤစးလဲၣ်နၤ, ပှၤတံၢ်ကီၢ်ပှ့ၤဘၣ်ဘၣ်, ဆါခီခီကၠီၤကၠီၤလီၤ. ပှၤလၢန့ၣ် ကၠီၤပၤဖိမုၣ်ဒိၣ်ဒိၣ်မၢအပၢ်ပှ့ၤန့ၢ်အီၤဒီး ပၢ်န့ၣ် ကၠီၤပၤတစ့အိၣ်ယဲနၤ, မ့ၢ်ဒီး က့ၤတီၢ်ထီၣ်ဝဲဒၣ်ဒီးခံနၤ ခံနၤလီၤဒီး လူလီၤထီၣ်ဝဲဒၣ်စ့နၤလၢကၠီၤပီၢ်ပူၤန့ၣ် ပှၤထုးထီၣ်သ့ၣ်တၢ်လၢသ့ၣ်တၢ်အိၣ်ညါဃၢယုၢ်ထီၣ်ဘၣ်စ့ စ့ခံနၤထီၣ်ဝဲရီ ပှၤကၠီၤပၤဖိမုၣ်ဒိၣ်န့ၣ် ဘၣ်သးလီၤလီၤကီဝဲလီၤကီဝဲတန့ၣ် ပှၤမ့မ့ၢ်လၢ နီၢ်သ့ၣ်တၢ်အပၢ်ဃီဒီး ဆိကမိၣ်ပှၤယသ့ၣ်တၢ်ဘျီဒီး ကန့ၢ်စ့ဖးဖးဂီၤနၤဝဲဒီး ကန့ၢ်စ့လၢသၢနၤလွံၢ်နၤညါသၢဂၤ ဆိကမိၣ်ဝဲလၢအသးဝဲယဲန့ၣ်မး, တံၢ်ယပှ့ၤနသ့ၣ်တၢ်တန့ၢ်လၢၤဘၣ်, ဒီးနသ့ၣ်တၢ်ဘျီဒီး လီၤကီဘၣ်ဆၣ်ပှ့ၤန့ၢ်ဘၣ် ဒီးလဲၤဆါဒီးဆူညါဒီးယၤ, မ့ၢ်ပှၤပှ့ၤကန့ၢ်ဂၤဂၤသၢ, ကန့ၣ်ယၤအိၣ်ဘှံးအိၣ်သါအီထံအီနိဘျီဒီး နီၢ်သ့ၣ်တၢ်ပၢ်ဝံၤထီၣ်ဒီးသ့ၣ်တၢ်ဘျီဒီးလဲၤဒီးဝဲန့ၣ် လဲၤဒီးဝဲဒၣ်ဒ်န့ၣ် လဲၤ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 တုၤဒီးလၢကၠီၤပၤ ဝ့ၢ်လၢအဂၤတဝ့ၢ်ဒီး ကၠီၤပၤတဂၤန့ၣ် အဖိခွါအိၣ်တဂၤက့လီၤ. အဖိခွါအိၣ်တဂၤန့ၣ်ဘျီဒီး အဝဲလဲၤတုၤဖဲကၠီၤပၤဟံၣ်ခီၣ်ထံးဘျီဒီး ထွံၣ်မီၤတၢ်ကၢခါကၢခါကၢဘျီဒီး ကိးထီၣ်ဝဲဒၣ် နီၢ်သ့ၣ်တၢ်အပၢ်န့ၣ် တၢ်အပၢ်ဒီး တၢ်နီၢ်သ့ၣ်တၢ်ဒီး တၢ်အအိၣ်ဖျဲၣ်န့ၢ်ဝဲလဲၣ်, အိၣ်ဖျဲၣ်လၢသ့ၣ်တၢ်အဃိန့ၣ် ပှၤကိးလၢနီၢ်သ့ၣ်တၢ်ပၢ်န့ၣ်, ဝဲတံၤဟဲထီၣ်အိၣ်ဘှံးလံသု, နလဲၤဖဲလဲၣ်ဃီလီၤ. ဒီးတံၤဟးဆါသ့ၣ်တၢ်, အိ တၢ်ကိၢ်တၢ်ဂီၤဟဲထီၣ်အိၣ်ဘှံးအိၣ်သါ, ဒီးနသ့ၣ်တၢ်ဘျီ နကဆါက့ၤစါလီၤ. သ့ၣ်ညါက့ၤဘၣ် ဆါခီခီကၠီကၠီက့ၤလီၤ ကိးပှ့ၤဘၣ်က့ၤဘၣ်နၤ လဲၤထီၣ်အိၣ်ဘှံးအိၣ်သါဒီး ဖဲပ စီၤပၤဖိခွါတဂၤန့ၣ်ဘျီဒီး ပှၤတံၤနသ့ၣ်တၢ်ဘျီကွၢ်ဖးဂ့ၤညါနၤ, နာ်က့နတဲဆါခီခီကၠီကၠီလီၤ မၤနဘၣ်ဘၣ်နၤ. စီၤပၤဖိခွါန့ၣ် က့ၤလီၤလၢအလီၢ်န့ၣ်ဘျီ က့ၤဟံးန့ၢ်ဒၣ်စ့တသ့းမး က့ၤဆူတီဒၣ်တၢ်က့ၤဃ့ထီၣ်ဒၣ်လၢ ယစ့တသ့းအံၤ သ့ၣ်တၢ်တဖျၢၣ်န့ၣ် မ့ၢ်ထံးမ့ၢ်တၢ်ဒီးယၤန့ၣ် ယကွံာ်လီၤစ့တသ့းန့ၣ်လၢစီၤပီပူၤန့ၣ် သ့ၣ်တၢ်တဖျၢၣ်န့ၣ် ဘၣ်ဟဲထီၣ်ဖှံပှၤညီလီၤယၤန့ၣ်နီၤ. အဝဲထံးထီၣ်ဝဲဒၣ်လၢအလီၢ်ဝံၤလီၤဒီး အဝဲလဲၤထီၣ် တဲဒၣ်တံၤ နသ့ၣ်တၢ်ဘျီနကဆါခီခီကၠီကၠီလီၤ မ့ၢ်ယါန့ၣ် ကၠီထီၣ်ပယီၤဝဲဒၣ်နၤ, ပှၤကၠီထီၣ်လၢစီၤပီ စီၤပၤဖိခွါဒီးကွံာ်လီၤစ့တသ့း ကျဲလီၤဒီး သ့ၣ်တၢ်ဘျီလဲၤထီၣ်ညါဖှံပှၤညီနၤ. မ့မ့ၢ်လၢနီၢ်သ့ၣ်တၢ်ပၢ်တဂၤဒီး သူၣ်အ့န့သးအ့န့ဒီး အဆိကမိၣ်ထီၣ်လၢပှၤလူလီၤစ့ညါ sorry ပှၤတဲဒၣ်တၢ်ကိးထီၣ် ပှၤလူလီၤစ့ညါတနးနးခံနးနးဒီး တထီၣ် အအံၤဒီးစ့တသ့လီၤ နထီၣ်မးဖှံပှၤညီမး ဘၣ်က့ၤမနုၤလဲၣ်နၤ, ဒီးမၤတဘၣ်က့ၤဘၣ် လၢန့ၣ်ဃီဒီး စီၤပၤဖိခွါအ့ သူၣ်ခုသးခုညါဒီး သ့ၣ်တၢ်ဖျၢၣ်ဒုးထံးတၢ်တယၤလီၤနၤ အဝဲဒုးယဘၣ်ယန့ၢ်သ့ၣ်တၢ်ဖျၢၣ်န့ၣ် ဒီးနီၢ်သ့ၣ်တၢ်ပၢ်ဃီဒီး ကၠီထီၣ်ဝဲဒၣ်စ့တသ့ဒီးက့ၤ ဖၢထီၣ်ဝဲဒၣ်လၢအထဲဖၢၣ်ပူၤလီၤဒီးက့ၤ ဆိကမိၣ်က့ၤပဒိးပဒ့ၣ်ဝဲဒၣ်တဂၤန့ၣ် သ့ၣ်တၢ်တဖျၢၣ်ဒီး ဆိကမိၣ်သးမ့ၢ် ပှၤလူလီၤစ့ညါတနးနးတထီၣ် ခံနးနးတထီၣ် သၢနးနးတထီၣ် ဆိကမိၣ်သးကန့ၢ်ဖးအါဒီး အံၤဒီး စီၤပၤဖိခွါရၤကွံာ်လီၤမးစ့တသ့ဒီး ထီၣ်မးဖှံပှၤညီဒီး မ့ၢ်ဘၣ်ဒီး တၢ်အံၤ တၢ်ကဲထီၣ်သးယကါအံၤလီၤသၢ တၢ်ဝံၤတကစၢ်လီၤသၢ အဝဲက့ၤပဒိၣ်ပဒ့ၣ်တၢ်လၢလပံ တၢ်အံၤစ့တသ့န့ၣ် ဘၣ်ဒီးက့ၤကၠီၤဝဲပိာ်မုၣ်လီၤ ဘၣ်ဒီးဆိကမိၣ်တၢ်မၤသး မၤတဘၣ်ပဘၣ်က့ၤကၠီၤတုၤလၢ အမါအိၣ်ယံၤမး ကဲ ဝဲဒၣ်န့ၣ် က့ၤက့ၤက့ၤတုၤလၢအမါအိၣ်ဒီး က့ၤထီၣ်အိၣ်ဘှံးအိၣ်သါလၢ ဟံၣ်ပူၤလီၤဒီးအမါကန့ၣ် ဖုပှၢ်နလဲၤဆါသ့ၣ်တၢ်န့ၣ်ဧါ အဝဲသးပှံၤတၢ်ဒီး မုၢ်ပှၢ်ကးတၢ်တဂ့ၤ ဒီးဖုပှၢ်အံၤကးနၤလၢနဆါသ့ၣ်တၢ်န့ၣ်ဧါ ယဲန့ၣ်မး မုၢ်ပှၢ်အံၤဆါန့ၣ်မး သ့ၣ်တၢ်လွဲၢ်လီၤတိၢ်လီၤဆီညါ ယလဲၤဆါဒီး စီၤပၤဖိမုၣ်ဒိၣ်န့ၣ် လူလီၤမးစ့ညါတနးနး ခံနးနး သၢနးနးဒီး အဝဲတထီၣ်ဘၣ်စ့ၢ် လၢစီၤပၤဖိခွါတဂၤဒီး လဲၤကွံာ်လီၤစ့တသ့ဒီး လၢစီၤပီပူၤဒီး အဝဲထီၣ်မးဖှံပှၤညီလီၤတိၢ်လီၤဆီညါဒီး ဒီးစ့တသ့အံၤဒီး အိၣ်မးဖဲထဲဖၢၣ်ပူၤမး ဃဲၣ်လီၤဝဲဒၣ်ဒီးအံၤမး စ့တသ့အံၤမၤကၢ်လီၤ အ့ဒီး ဖုပှၢ်ဒီးနတၢ်န့ၣ် လီၤလးရၤလဲၣ်နီၤ ပှၤလူလီၤစ့ညါတနးနးခံနးနးဒီး တထီၣ် ဒီးစ့တသ့လၢလဲၤထီၣ် ပြဲ လဲၤထီၣ်ဃဲလီၤဒီး မ့ၢ်ကနဆါန့ၢ်ယဲန့ၣ်လၢ ဆါန့ၢ်စ့တသ့လၢမၤဘၣ်ဘၣ် မုၢ်ဘၣ် ဖုပှၢ်စ့တသ့န့ၣ် မၤအီၣ်ကကလဲၣ် မ့ၢ်အသူၣ်ပှံၤဒီးသးပှံၤဒီး တၢ်အုးကဆူဘၣ်န့ၣ်တနၤ ဒီမါဝၤဂၤန့ၣ် တၢ်အုးဝဲစ့တသ့န့ၣ် တမၤဒၣ်လဲာ် အိၣ်ဝဲဒၣ်ခံဂၤန့ၣ်ဒီးဒ်သိး ဒ်တအိၣ်ဖိတအိၣ် ဒီးလဲၤဝဲဒၣ်လၢသံၣ်လဲၤလၢအီၣ်လၢဃုာ်န့ၣ်နၤ တနံၤနံၤ ဒီးသီသီနံၤနံၤသီသီမၤဝဲဒၣ်ယဲန့ၣ်, ပကတဲတၢ်လၢ နီၢ်သ့ၣ်တၢ်န့ၣ်ဒီး အပၢ်လဲၤဆါအီၤဝံၤလံမး, အအိၣ်လၢသ့ၣ်တၢ်ပူၤလဲၣ်. စီၤပၤဖိခွါတဂၤန့ၣ်ဧါ, နာ်က့ဒီး မုၣ်ကီၤလံၢ်အိၣ်ဖဲန့ၣ်တဂၤ, မုၣ်ကီၤလံၢ်အိၣ်ဘူးဒီးအီၤန့ၣ် မုၣ်ကီၤလံၢ်န့ၣ် အဖိမုၣ်တဂၤန့ၣ် အဲၣ်ဘၣ်ဝဲဒၣ်စီၤပၤဖိခွါတဂၤန့ၣ်မး. ပှၢ်စီၤပၤဖိခွါတုၤလၢန့ၢ်သ့ၣ်တၢ်တဖျၢၣ်ဘျီန့ၣ်, စီၤပၤဖိခွါန့ၣ် သူၣ်ဖှံသးဖှံမး, အိၣ်ဝဲဒၣ်ဖူလဲၣ်ဖူသူဝဲဒီးသ့ၣ်တၢ်လၢန့ၣ်တၢ်အဂ့ၤ ဖဲတၢ်တနံၤန့ၣ်ဘျီဒီး တၢ်ကလုၢ်လီၤဘၣ်လၢ စီၤပၤဖိခွါန့ၣ် ဘၣ်လဲၤတၢ်, ဘၣ်လဲၤဒုးတၢ်, ကန့ၣ်မး အဝဲချုးစံၣ်လီၤဘျီဒီး အဝဲမၢလီၤဝဲဒၣ်န့ၣ်, နီၢ်သ့ၣ်တၢ်ဧၢ အိၣ်လၢခံအိၣ်မ့ၢ်ဂ့ၤနီၤ, ယကလဲၤတၢ်န့ၣ် ကတံာ်တာ်နီတလါခံလါယါန့ၣ်မး, ဘျီဒီးယကဟဲက့ၤလၢနအိၣ်လီၤ. စီၤပၤဖိခွါစံၣ်လီၤလဲၤတၢ်န့ၣ်, စီၤပၤဖိခွါစံၣ်လီၤလဲၤတၢ်တလၢဘျီဒီး အပၢ် လၢမုၣ်ကီၤလံၢ်တဂၤန့ၣ်နၤ, နၢ်ဟူဝဲဒၣ်လၢစီၤပၤဖိခွါပှ့ၤသ့ၣ်တၢ်န့ၣ်တဖျၢၣ်န့ၣ်, နၢ်ဟူလၢပှၤတဲပှ့ၤဘၣ်တၢ်စ့တသ့လီၤန့ၣ်, သ့ၣ်တၢ်တဖျၢၣ်န့ၣ် ပှၤကၠီၤထီၣ်လၢ စ့ညၣ်တနၤနၤခံနၤနၤတထီၣ်ဘၣ်န့ၣ် အဝဲကွံာ်လီၤစ့တသ့န့ၣ်, အဝဲလဲၤဝဲဒၣ်လၢ စီၤပၤအမိၢ်ပၢ်အိၣ်န့ၣ်, စီၤပၤဖိခွါတဂၤန့ၣ်အမိၢ်ပၢ်အိၣ်န့ၣ်, လဲၤကိးဒၣ်ဝဲဒိၣ်, မ့ၢ်ဘၣ်ယနၢ်ဟူနဖိခွါပှ့ၤတ့ၢ်တၢ်တဖျၢၣ်ယါ, မ့ၢ်မ့ၢ်ဖိခွါပှ့ၤမ့ၢ်သ့ၣ်တၢ်တဖျၢၣ်မး, ဒိၣ်မုၢ်ပှၢ်ဒုးကွၢ်ကွၢ်ယၤထံၣ်နၤ, ဘၣ်သးထံၣ်ညါသ့ၣ်တၢ်တဖျၢၣ်န့ၣ် ပှၢ်လဲၤဃ့ဝဲဒၣ်န့ၣ် တနံၤတဘျီခံဘျီ တနံၤလဲၤတဘျီခံဘျီလဲၤ, လဲၤဃ့ဒီးလဲၤတဲပၠး, တဲပၠးဆီပၠး တဲပၠးဆီပၠး, ယယဲၢ်ပှၤကနၣ်တကဲလၢၤဘၣ်နၤ, ဒီး ယဖိခွါသ့ၣ်တၢ်တဖျၢၣ်န့ၣ်မး အိၣ်မးဖဲန့ၣ် ယက့ၤကၠီၤထီၣ်န့ၢ်ဝဲဘျီဒီးဟဲပၠး, ပှၢ်ဒိၣ်မုၢ်ပှၢ်သ့ၣ်တၢ်လၢဖးဂ့ၤညါနၤ, ယကွၢ်ဝံၤလံ ဝံၤလီၤဒီးက့ၤပာ်က့ၤလၢလီၢ်န့ၣ်, ပှၤက့ၤပာ်န့ၢ်ဒၣ်ဒီးလၢအလီၢ်ဒီး, ပှၤက့ၤပာ်န့ၢ်ဒၣ်လၢအလီၢ်ဘျီဒီး ပှၢ်မုၣ်ကီၤလံၢ်န့ၣ် က့ၤဆိကမိၣ်ဝဲဒၣ်န့ၣ်, ပှၤသ့ၣ်တၢ်တဖျၢၣ်ဒီး တၢ်ကဘၣ်အိၣ်တမံၤလၢအကိာ်ပူၤ ယဘၣ်လဲၤဃ့ဒီးဘျီဒီး အဝဲလဲၤဒၣ်လၢ စီၤပၤဖိခွါအမိၢ်ပၢ်အိၣ်န့ၣ်, စီၤပၤဖိခွါဒီးကစၢ်လဲၤတၢ်, ပှၢ်လဲၤဃ့ဝဲ, ဒိၣ်မုၢ်ပှၢ်, နဖိခွါသ့ၣ်တၢ်တဖျၢၣ်န့ၣ်, ယကလဲၤပိာ်န့ၢ်ကွၢ်အဒိဒ်, အဒိဂ့ၤမးဒီး ဘၣ်ထံၣ်ဘၣ်သ့ၣ်တၢ်လၢ ကကါအံၤလဲၣ် လၢဒူလၢခိၣ်ဘၣ်ထံၣ်ဘၣ်တြီတြီလဲၣ် ပှၢ်ဂ့ၤမးနၤ, နသ့ၣ်တၢ်တဖျၢၣ်အံၤ ပှၢ်ယကလဲၤပိာ်န့ၢ်အဒိထံၣ်မး, ပှၤတဲအီၤတၢ်န့ၣ်, သ့ၣ်ညါဘၣ်ယဖိခွါသ့ၣ်တၢ်လဲၤပိာ်န့ၢ်ဒိ, သ့ပၠးလဲၣ်, လဲၤပိာ်ဘၣ်မၤတဂ့ၤယါန့ၣ်မး, အိၣ်ဒၣ်ယယါန့ၣ်, အပှၢ်န့ၣ်မုၣ်ကီၤလံၢ်တဂၤဟီဒီး လဲၤဃ့မံလဲၤဃ့, လဲၤဃ့မံလဲၤဃ့နၤ, ဃ့မံဃ့, ဃ့မံဃ့, ဃ့တုၤလၢ တနံၤခံဘျီသၢဘျီ, တနံၤခံဘျီသၢဘျီ လဲၤဃ့လဲၤဃ့ ပှၢ်ပှၤပှၤကနၣ်တကဲလၢၤဘၣ်. ဒီး စီၤပၤဖိခွါစီၤပၤအမိၢ်ပၢ်တဲ, ဒီးနမ့ၢ်လဲၤပိာ်န့ၢ်အဒိဒီး မၤစိၤမၤစဲး မၤဘံၣ်တူာ်မၤဘံၣ်တာ်တဂ့ၤဧါ. ယတမၤတၢ်နီတမံၤဘၣ်. တဲထီၣ်ဝဲညါနီၤဒီး ပှၤဟ့ၣ်လီၤဝဲဒၣ်န့ၣ်, ပှၤဟ့ၣ်လီၤဝဲဒၣ်သ့ၣ်တၢ်လၢဒီးကလဲၤပိာ်န့ၢ်ဝဲဒၣ်အဒိဒၣ်လဲာ်တၢ်, လဲၤလီၤဝဲဒၣ်လၢထံကျိနံၤလၢပၢ်ခိၣ်န့ၣ်, စၢၤတံၢ်, စၢၤတံၢ်ဝဲဒၣ်လၢဒဲးလၢစၢၤတံၢ်ကိးပတဲပၠးဝဲဒၣ်, နီၢ်သ့ၣ်တၢ်နတစံၣ်ထီၣ်ယၤ, နတစံၣ်ထီၣ်ဘၣ် နကသံတီၢ်လၢသ့ၣ်တၢ်ပူၤ, စၢၤတံၢ်တီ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 ၢ်ဝဲသ့ၣ်တၢ်ဖဲန့ၣ် ဘံၣ်တူာ်ဘံၣ်တာ် နီၢ်သ့ၣ်တၢ်ဟီဒီးကိးဝဲတကဲလၢၤဘၣ်လၢတၢ်ပူၤ နီၢ်သ့ၣ်တၢ်တဲကၢ, မ့ၢ်ကၢန့ၣ် ကုၢ်ထီၣ်န့ၢ်ပကျဲသ့ယဲန့ၣ်, ပှၢ်ဝဲ တီ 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 တီဝဲဒၣ်သ့ၣ်တၢ်တဖျၢၣ်န့ၣ် တုၤလၢအတၢ်ဟိထီၣ်ဘျီ ကုၢ်ဝဲဒၣ်န့ၣ်, ကုၢ်ကုၢ်တၢ်အိးထီၣ်ဝဲဒၣ်သးခွါဘျီဒီး နီၢ်သ့ၣ်တၢ်ဒီးစံၣ်တၢ်ဝဲန့ၣ်, နီၢ်သ့ၣ်တၢ်စံၣ်တၢ်ဘျီဒီး အဝဲတဖိဖီၣ်န့ၣ်နီၢ်သ့ၣ်တၢ်ဒီး တဖိဖီၣ်န့ၣ်နီၢ်သ့ၣ်တၢ်ဘျီဒီး အဝဲကိးဝဲဒၣ်ထးခိၣ်ဘ့ၣ်မနုၤသဲး အမဲာ်ဘ့ၣ်မနုၤသဲး မဲာ်တူၢ်မနုၤသဲး ကိးဝဲဒၣ် အမဲာ်သၣ်န့ၣ် ကိးန့ၢ်ဝဲဒၣ် ဝံၤတ့ၢ်တ့ၢ်ဘျီဒီး ပျၢ်က့ၤဒၣ်ယဲန့ၣ်, ကွၢ်အပျၢ်က့ၤဒၣ်ယဲန့ၣ်ဘျီဒီး အဝဲကးပ့ၤက့ၤသ့ၣ်တၢ်ခိၣ်ဘျီဒီး အဝဲကၠီထီၣ်ဝဲဟ့ၣ်က့ၤဝဲန့ၣ်, အဝဲ ဟ့ၣ်က့ၤတုၤလၢဟံၣ်ဘျီဒီး အဝဲဟ့ၣ်ဒုးဝဲဒၣ်အဖိမုၣ် အဖိမုၣ်တဂၤလၢနီၢ်သ့ၣ်တၢ်အထးခိၣ်ဘ့ၣ်သဲး အမဲာ်ဘ့ၣ်သဲး မဲာ်တူၢ်သဲး အခိၣ်ဘ့ၣ်ခါဘ့ၣ်မးဝဲတဲ, ကိးဝဲဒၣ်ယဲန့ၣ်ဘျီဒီး အံၤဖိမုၣ်နီၤ, တုၤထီၣ်ပာ်ဂ့ၤပာ်စၢၤတဲဝဲဒၣ် ပာ်ဂ့ၤဒီး နီၢ်သ့ၣ်တၢ်ခိၣ်ဘ့ၣ်ခါဘ့ၣ်ခဲအံၤတဲဒၣ်, ဒီးအဖိမုၣ်အီၤဒီး ဖီၣ်န့ၢ်တုၤထီၣ်ဝဲဒၣ်လၢ ပာ်က့ၤပာ်တၢ်ပာ်ဃ့တၢ်လၢတကံၤခိၣ်န့ၣ်မး, ဒီးလၢသ့ၣ်တၢ်ဘျီဒီး အိၣ်ဝဲဒၣ် ဘံၣ်တူာ်ဘံၣ်တာ် အိၣ်ကဒိတၢ်အိၣ်ပူၤနီတမံၤဘၣ် တဃၢလၢၤဘၣ် တဘျ့လၢၤဘၣ် ဒိၣ်တၢ်တဂ့ၤလၢယဲၢ်ဘၣ်. ဒီး လဲၤဆၢကဒါဝဲလၢစီၤပၤ ဖိခွါတဂၤန့ၣ် အမိၢ်ပၢ်ဘျီဒီး စီၤပၤဖိခွါအမိၢ်ပၢ်တဂၤဒီးကဒီး ဒီးဒိနလဲၤမၤယံာ်ကၢ်လီၤ သ့ၣ်တၢ်လွဲၢ်ဒီး မုၢ်ကီးဒီး ဂ့ၤဂ့ၤဝါဝါဒီး နလဲၤမၤယံာ်လီၤ. ယလဲၤကၠီၤလၢကျဲဒီး လီၤလူၢ်လီၤတဲာ် ဘံၣ်တူာ်ဘံၣ်တာ် ကကါအံၤလီၤမး. တဘၣ်တၢ်နီတမံၤဘၣ် က့ၤပာ်က့ၤ ဒီး စီၤပၤဖိခွါအမိၢ်ပၢ်လီၤဒီး က့ၤပာ်န့ၣ် ဝံၤလီၤဒီး ပကတဲလီၤစီၤပၤန့ၣ် စီၤပၤဖိခွါတဂၤန့ၣ် လဲၤတၢ်န့ၣ် ဘၣ်က့ၤတဲလၢနီၢ်သ့ၣ်တၢ်ဃီ, နီၢ်သ့ၣ်တၢ်စံၣ်ထီၣ်လၢသ့ၣ်တၢ်ပူၤထံၣ်န့ၣ် ပှၤကိးဝဲဒၣ်အခိၣ်ဘ့ၣ်အခါဘ့ၣ်ဘျီဒီး မဲာ်တူၢ်မနုၤသဲး ပှၤကိးဝဲဒၣ်ဝံၤဘျီဒီး အကစၢ်မၤတဘၣ်လၢဟးစံၣ်လၢထံခံကွၢ်ခံန့ၣ် ဟးကအုဝဲဒၣ်, ဟးဟီၣ်ဟးဟီၣ်ဝဲဒၣ်လၢထံခံကွၢ်ခံန့ၣ် တအီၣ်ဘၣ်မ့ၤတအီၣ်ဘၣ်ထံဒီး ဒီးလူအမိၢ်အပၢ်ခံဂၤန့ၣ် အလဲၤလၢသံၣ်လဲၤလၢဃုာ်ဘျီဒီး ဟ့ၣ်က့ၤအိၣ်ဘှံးအိၣ်သါအီထံအီနိလၢထံခံန့ၣ်လီၤ. ကနၣ်စူၣ်တၢ် ဒီးတၢ်ကအုသီၣ်လၢန့ၣ်အံၤ ပှၤ မၤပ့ၢ်ဘၣ်ယၤန့ၣ်ဧါ, ဒီးကနၣ်ထံဒီမါဝၤကန့ၣ်, ဖုပှၢ်န့ၣ် ကနၣ်ထံဘၣ်တၢ်ထံၣ်ဧါ, တၢ်ကအုသီၣ်လၢနခါန့ၣ် လီၤဂာ်ပှၤကညီမုၢ်, မ့ၢ်အဘၣ်က့မနုၤလဲၣ် ကနၣ်ထံကါန့ၣ်မ့ၢ်ဒီးမုၢ်ပှၢ်, ပဘၣ်လဲၤလူၤကွၢ်ဒံးယၤသ့, မ့ၢ်လဲၤလူၤကွၢ်မ့ၢ်, မ့ၢ်ဘၣ်လၢပှၤကညီလၢ ဆိးက့ဆါဘီသဲး ပက့ၤကွၢ် ယါဘျါအီၤဘျီဒီး ပမၢအီၤသ့ ဒီး လဲၤထီၣ်လူၤကွၢ်ဝဲဒၣ်ခံဂၤန့ၣ်လၢထံခံန့ၣ်, လဲၤထီၣ်ဒီမါဝၤခံန့ၣ် လဲၤ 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 လဲၤလူၤဝဲဒၣ် အတၢ်ကအု လဲၤလူၤလဲၤလူၤထံၣ်ဝဲဒၣ်န့ၣ်, ထံၣ်ဝဲဒၣ်နီၢ်သ့ၣ်တၢ်န့ၣ် အတၢ်အခိၣ်ဘ့ၣ်အခါဘ့ၣ်သွံၣ်လီၤပီၤယုၢ်ဒီး မဲာ်တူၢ်မနုၤမနုၤဒီး တၢ်တအိၣ်ဘၣ်. တဲဒၣ်ဖုပှၢ်, နကွၢ်ဝဲ ဒီးပှၤကညီလၢယၤ, အိၣ်ဒီးပှၤကညီဒီး အမ့ၢ်အခိၣ်ဘ့ၣ်ခါဘ့ၣ်တဲ တအိၣ်ဘၣ်ဒ်လဲၣ်. သ့ၣ်ညါဘၣ်မ့ၢ်ပှၤကိးဝဲဒၣ်သ့, ဖုပှၢ်မ့ၢ်ကန့ၣ် ပကက့ၤကွၢ်ဒိၣ်ထီၣ်ဒ်အမဲာ်ချံန့ၣ် ထံၣ်ဒၣ် မိၢ်မၤ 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 တဲဒၣ်မဲာ်တူၢ်ဆူၣ်မဲာ်ဆူၣ်ဘၣ်. အသ့ၣ်ဝဲ ဒီမါဝၤခံဂၤန့ၣ် က့ၤကွၢ်ယါဘျါဝဲဒၣ်န့ၣ်, က့ၤကွၢ်ယါဘျါဝဲဒၣ်ဒီး နီၢ်သ့ၣ်တၢ်ဒီးဒိၣ်ထီၣ်ပိာ်မုၣ်ဂ့ၤမး, တၢ်မၤသးအထးခိၣ်ဘ့ၣ်ခါဘ့ၣ်မနုၤသးဒီး အပူၤလီၢ်ဒုးကအိၣ်ဝဲ ကၢပျံၤကၢပျဲၤကဒံကဒါ. အဝဲအိၣ်လၢဟံၣ်န့ၣ် မၤတၢ်နီတမံၤဘၣ်, အိၣ်လၢဟံၣ်န့ၣ် မၢအမိၢ်မၤန့ၢ်အီၤဒီး မၢအမိၢ်မၤန့ၢ်အီၤလၢ အတဲပၠးလီၤကဒါအဂ့ၢ်အကျိၤမး, တဲပၠးလီၤ. အမိၢ်သ့ၣ်ညါဝဲဒၣ်န့ၣ် ယဖိမုၣ်လီၤ, မ့ၢ်လၢညါလဲၤဆါအီၤလၢသ့ၣ်တၢ်ပူၤန့ၣ်, ဝံၤလီၤဒီး အမိၢ်ကွၢ်ဝံၤအီၤ ကွၢ်ဘျါဘျီဒီး အဝဲ မၢအမိၢ်မၤန့ၢ်အီၤလုၢ်ဖိ နဲဖိဘျီဒီး အဝဲခွဲးတၢ်ဂီၤမး, ခွဲးတၢ်ဒ်သိးခိၣ်ဖျီၣ်သဲး, ခွဲးဒ်သိးဖီသဲး, ခွဲးတၢ်ဒ်သိး တၢ်ဂီၤတၢ်ဖီၣ်န့ၣ် ခွဲးဝဲဒၣ်သ့မး, ခွဲးဝဲအိၣ်ဒီဒီနံၤ ခွဲးတၢ်လၢဟံၣ်န့ၣ်, အမဲာ်ချံအီၤဒီး တၢ်အထံၣ်တၢ်တဂ့ၤဘၣ်, ထံၣ်တၢ်မိၢ်မၤမိၢ်မၤမိၢ်မၤယဲန့ၣ် ခွဲးခွဲးခွဲးန့ၣ် မ့ၢ်ကဲထီၣ်ဖီတဖီ မၢအမိၢ်လဲၤလီၤဆါ, လဲၤအီၤဒီးဟုသး, လဲၤအီၤဒီးအံသၣ်ညၣ်အုၣ်ယဲန့ၣ်, လဲၤလီၤလၢ လဲၤလီၤဆါဝဲလၢ စီၤပၤဝ့ၢ်ပူၤန့ၣ်, ခွဲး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 ဒီး ခွဲးဝဲဒၣ်န့ၣ် မျိုးဒီးမျိုးလီၤ, ဖီဧါ ခွဲးလီၤဒီး တၢ်ဖိတၢ်လံၤခွဲးဝဲဒၣ်န့ၣ်ဂ့ၤမး, ဒ်သိးပှၤဆါ သူကတၢ်ဝဲ ကွၢ်လၢမနုၤတၢ်ဂီၤဖိလၢ ခွဲးတၢ်သူဖိကဲတၢ်သူဖိ ခွဲးထွံၣ်ဖိကဲထွံၣ်ဖိ ခွဲးတၢ်န့ၣ် အခွဲးဒီးလုၢ်လီၤမး, မၤထီၣ်ဒီးလုၢ်န့ၣ် ပှၤခွဲးတၢ်ဂ့ၤမး ပှၤထံၣ်န့ၣ်ပှၤလီၤကီကိးဂၤ, လဲၤအီၣ်ဝဲဒီးဟုသးန့ၢ်မး အမိၢ်ဒီး လဲၤလီၤဆါမး ယံာ်ထီၣ် ယံာ်ထီၣ်ဘျီဒီးပှၤ အဝဲတဲ အခွဲးတၢ်တခါန့ၣ် ဖီတဖီန့ၣ်ဂ့ၤမး, ဖီတဖီန့ၣ်အိၣ်ဒီးသ့ၣ် အခွဲးဝဲဒၣ်ဒီးသ့ၣ်ထူဒီးဖီဖဲန့ၣ် အခီၣ်ထံးဒီးစုခ့မနၤဂ့ၤမးနၤ, တဲဒၣ် မိၢ်နမ့ၢ်လဲၤဆါန့ၣ်ယါ လဲၤဆါလၢမုၣ်ကီၤလံၢ်တဂၤန့ၣ်အိၣ်န့ၣ်တဲဒၣ်, အမ့ၢ်ဃ့ပှ့ၤန့ၣ်တၢ်န့ၣ် တလိၣ်ဆါဘၣ် တလိၣ်လဲၤအီၣ်တၢ်နီတမံၤဘၣ်, တဲအီၤလဲၤဒီး တၢ်ခိၣ်ဘ့ၣ်ခါဘ့ၣ်န့ၣ်ကဲလီၤတဲနၤ အမိၢ်ဟီဒီးကနၣ်လံက့, တၢ်ဝဲ အဖိမုၣ်က့ၤအိၣ်ဒီးအဖိမုၣ်ခွဲး ခွဲးတၢ်ဖီမတၤလဲၤအီၣ်တၢ်န့ၣ် တၢ်မၤဘီလီၤစဲးဖိကျိၣ်ဖိန့ၢ်ဖိန့ၣ် စဲးစဲးစဲးယဲန့ၣ် အမိၢ်လဲၤလီၤဝဲဒၣ်လၢမုၣ်ကီၤလံၢ်တဂၤန့ၣ်အိၣ်န့ၣ် လဲၤလီၤလၢမုၣ်ကီၤလံၢ်တဂၤန့ၣ်အိၣ်ဘျီဒီး ပှၢ် မုၣ်ကီၤလံၢ်တဂၤန့ၣ်ထံၣ်ဒၣ် နသ့ၣ်တၢ်မိၢ်ဒီး တဲဒိနကလဲၤဖဲလဲၣ်, တဲဒၣ်ယဟးဆါဖီဧါအံၤ, ယဖိမုၣ်မၢယဟးဆါဖီခဲမး ဖီစုခ့ခဲမး, ဒီး ကွၢ်ပၠးဝဲမး ထုးထီၣ်ပၠးဝဲဒီးပှၢ်ဂ့ၤနၤ, မုၣ်ကီၤလံၢ်ဖိမုၣ်အန့ၣ်လီၤကီယဲ, တဲဒၣ်မိၢ်ပှ့ၤန့ၣ်ယါ မုၣ်ကီၤလံၢ်တဂၤဒီး တဲဝဲဒိနကဆါစးလီၤ, အတဲဝဲယတဆါဘၣ်, ယကလဲၤတၢ်ခိၣ်ဘ့ၣ်ခါဘ့ၣ်ဟါ, ဖိမုၣ်နီၤ လၢတၢ်ခိၣ်ဘ့ၣ်ခါဘ့ၣ်လၢယမိၢ်ဟ့ၣ်က့ၤမၢ နသၣ်ဃ့ပှၤခါန့ၣ်အိၣ်ဒံးဧါ, အိၣ်မ့ၢ်မိၢ်တဲဒၣ်အိၣ်လၢတကံၤခိၣ်န့ၣ်, ဘၣ်ပိာ်လီၤန့ၣ်, ဒီး နသ့ၣ်တၢ်မိၢ်လဲၤန့ၢ်ဝဲတၢ်ခိၣ်ဘ့ၣ်, အခိၣ်ဘ့ၣ်ခါဘ့ၣ်ဒီးအမဲာ်တူၢ်မတၤန့ၣ် ထးခိၣ်ဘ့ၣ်မတၤန့ၣ်န့ၣ်, ဒီးတၢ်အိၣ်ဝဲဃ့ထးတံၢ်သူယုၢ်ကလးလီၤဒီး, လဲၤဝဲဝံၤလီၤဒီး က့ၤဟ့ၣ်အမိၢ်က့ၤဝဲလၢနသ့ၣ်တၢ်အိၣ်န့ၣ် က့ၤလီၤဒီး က့ၤတုၤလီၤဒီး တဲဒၣ်ဖိမုၣ်တဲဒၣ်အံၤ, ယလဲၤလဲၤန့ၢ်နၤဒီးတၢ်ခိၣ်ဘ့ၣ်ခါဘ့ၣ်န့ၣ်လံ, မ့ၢ်န့ၢ်တၢ်ဘျုးလီၤ. ဝံၤလီၤဒီး အဝဲစုၣ်ကဘုၣ်လီၤဒၣ်လၢထံကျါန့ၣ်, စုၣ်ကဘုၣ်လီၤဒၣ်ချီဒၣ်ပဲပဲ ထိးဝဲဒၣ် ထိး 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 ထိးဝဲဒၣ် ထိးကၠီဝဲဒၣ် စုၣ်ကဘုၣ်လီၤတၢ် လီၤဝါလီၤဝါ စံးဝဲဒၣ်မိၢ် အဒ်သိးယမဲာ်သၣ်လံဧါယဲန့ၣ်, အဒ်သိးယဘ့ၣ်လံဧါယဲန့ၣ်မး, လီၤတကဲဒီး ပှၤဝဲစုၣ်ဝဲဒၣ် အါနံၤအါနံၤ ထိးထိးထိးလီၤဒီး အစံးမိၢ် မိၢ် နကွၢ်ဝဲဒ်အဘ့ၣ် အဝဲဒၣ်တၢ်ခိၣ်ဘ့ၣ်ခါဘ့ၣ် အညၣ်လီၤဂာ်ယၤလံဧါ, အဘ့ၣ်လီၤဂာ်ယၤလံဧါ, အမိၢ်တဲအီၤလီၤဂာ်လံဘျီဒီး, အဝဲက့ၤထီထီၣ်ဝဲဒၣ်အခိၣ်ဘ့ၣ်အခါဘ့ၣ် ထးခိၣ်ဘ့ၣ်မတၤသဲး မဲာ်တူၢ်ကၠိၣ်ဒီး အဝဲထံၣ်တၢ်ဖျါစ့ထီၣ်ယဲ မဲာ်ဆူၣ်မဲာ်မွဲမတၤသဲး တၢ်အဘ့ၣ်တအိၣ်ဘၣ်ဘျီဒီး ထံၣ်တၢ်စ့ဘၣ်ယဲန့ၣ် အဝဲထံၣ်တၢ်ဂ့ၤတၢ်ဘျီဒီး ပှၢ်ဝဲခွဲးတၢ် မၤခွဲးဆါအီၣ်တၢ်လီၤမး. ဖဲန့ၣ်လီၤဒီး ပကတဲလၢစီၤပၤဖိခွါတဂၤန့ၣ်ဒီး စီၤပၤဖိခွါတဂၤန့ၣ်ဒီး လဲၤဒုးတၢ်န့ၣ် ဟဲက့ၤတုၤဝဲဒၣ်ထံၣ်လီၤဝဲဒၣ်လၢ သ့ၣ်တၢ်လွဲၢ်န့ၣ်လီၤ ဘံၣ်တူာ်ဘံၣ်တၢ်တဘၣ်ဒီဒ်သိးလၢညါလၢၤဘၣ်လၢၤဘၣ်ဒီး အဝဲကးမး ဒီးယသ့ၣ်တၢ်ဘျီဒီး လၢညါခါဒီးဂ့ၤဒီး အလဲၤဘံၣ်တူာ်ဘံၣ်တၢ်ယကဘၣ်လီၤ. တဲဝဲ နမုၢ်ဂၤ မုၣ်ကီၤလံၢ်ဂၤန့ၣ် အဟဲဃ့ဘျီ ကလဲၤပိာ်န့ၢ်ဒၣ်ဒိဘျီဒီး အဟဲက့ၤဆၢန့ၢ်ဒၣ်ပှၤယက ဒီး ယတဲသုဒီး ဟ့ၣ်ဒုးပှၤတဂ့ၤဒီး နသုဟ့ၣ်ဒုး တဘျီန့ၣ်လီၤ တတဲတၢ်နီတမံၤဘၣ် စီၤပၤဖိခွါန့ၣ် က့ၤမံနီၤလၢလီၢ်န့ၣ် အိၣ်ဝဲဒၣ်ဘျၢယုၢ် ပှၤကးတၢ်ဒီးတတဲတၢ်လၢပှၤ ပှၤလဲၤကိးအီၤဒီးတကိးဂဲၤဆၢထၢၣ်လၢ ပှၤမၢအီၣ်မ့ၤဒီးတအီၣ်မ့ၤလၢ တထံၣ်ညါန့ၣ် အိၣ်ဝဲဒၣ်ဘျၢယုၢ် ဒ်သိးတၢ်သံန့ၣ် အမိၢ်ပၢ်ကိးနာ်က့တတကျၢလၢ ပှၤလဲၤကိးမုၣ်ကီၤလံၢ် လဲၤကိးမုၣ်ကီၤလံၢ်ဖိမုၣ် လဲၤကိး လဲၤကိးနာ်က့ အဝဲအိၣ်ဒၣ်အိၣ် အိၣ်ဝဲလၢခါန့ၣ် တပိာ်တၢ်တတဲတၢ်လၢၤဘျီဒီး အိၣ်ဝဲဒၣ်ဒ်သိး ကၠွဒုန့ၣ် ဝံၤလီၤဒီး ပှၢ်ပှၤဟးဃု ပှၤဟးတဲ ပှၤဟးတဲနၤတဲယၤတဲ ပၢၢ်ဒီးစီၤပၤဖိခွါန့ၣ်ဒီး အသးဘၣ်ဖှီၣ်ဒီးသ့ၣ်တၢ်ဘျီန့ၣ် အလဲၤတၢ်မဲာ်ညါလဲၤဒုးတၢ်ဟဲက့ၤတုၤဒ်န့ၣ် ထံၣ်ဝဲတၢ်သ့ၣ်တၢ်ဘျီန့ၣ် ဘံၣ်တူာ်ဘံၣ်တၢ်လီၤ တအီၣ်မ့ၤအီထံလၢၤဘၣ် ပှၤဟးတဲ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 ဘျီဒီး ဟူဒၣ်လၢနီၢ်သ့ၣ်တၢ်အနၢ်ဝံၤန့ၣ် နီၢ်သ့ၣ်တၢ်ဒုးသ့ၣ်ညါလီၤအသးလံမး တၢ်အံၤတၢ် တမ့ၢ်လၢ ယၤမ့ၢ်ဘၣ် တၢ်န့ၣ်လိၣ်လၢမုၣ်ကီၤလံၢ်တဂၤန့ၣ်လီၤ. အဝဲဘျီဒီး အဝဲဖီၣ်တၢ်န့ၣ် လုၢ်ဖိနဲဖိဘျီဒီး ခွဲးဝဲဒၣ် အခွဲးဝဲဒၣ်တၢ်ဂီၤန့ၣ် ခွဲးဝဲဒၣ် အမိၢ်ဂီၤ အပၢ်ဂီၤ အကစၢ်ဂီၤ လၢန့ၣ်တကပၤဟီဒီး ကွဲးဒၣ် စီၤပၤမိၢ် စီၤပၤမိၢ်ဂီၤ စီၤပၤပၢ် စီၤပၤကစၢ်ဂီၤ ဒီးစီၤပၤဖိခွါဂီၤ အခၢၣ်သးဒီး ခွဲးဝဲဒၣ်လၢ အဂီၤဒီး စီၤပၤဖိခွါဂီၤန့ၣ်မး ခွဲးဝဲဒၣ်ဒ် ခွဲးဒၣ်ဝံၤတ့ၢ် တ့ၢ်တ့ၢ်တ့ၢ်လီၤ ကဲထီၣ်ဝဲခိၣ်ဖၢၣ်ဘ့ၣ်ယဲၢ်န့ၣ် ဖးဒိၣ်ညါယဲၢ်န့ၣ် အတဲမိၢ်န့ၣ် တဲဒၣ်မိၢ်လဲၤကၠီၤလူ စီၤပၤ စီၤပၤတဝ့ၢ်န့ၣ်လၢ အလဲၤဒုးတၢ်လၢ ဟဲက့ၤတုၤတအီၣ်မ့ၤအီထံဘၣ်န့ၣ် ကသံလီၤလၢန့ၣ်ဘၣ်ဒီးယဆိကမိၣ် ပှၤလဲၤကိးတဂၤမးတကၠီၣ်ထီၣ်မဲာ်ချံဘၣ်, တကွၢ်ထီၣ်တၢ်ဘၣ်, တကွၢ်ဘူးတၢ်ဘၣ်. ဝံၤလီၤဒုးလဲၤဃ့ကညးန့ၣ်တဲ ဖိဒိၣ်, ကွၢ်ထီၣ်ကွၢ်တၢ်တဘျးလီၤ, မ့ၢ်ကွၢ်တၢ်တဘျးန့ၣ်ကဲလီၤ, နပျးဒီးနခိၣ်ဖၢၣ်ဘ့ၣ်န့ၣ်မး. အမိၢ်ဟီဒီး အမိၢ်ဟီဒီးလဲၤယလီၤ. အမိၢ်ဒီးပၢ်ဒီးလဲၤ လဲၤ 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 လဲၤတုၤဝဲဒၣ်လၢ စီၤပၤတဂၤန့ၣ်ဟံၣ်ဘျီဒီး လဲၤ လဲၤထီၣ်ဝဲဒၣ်စီၤပၤဟံၣ်ပူၤဒီး စီၤပၤကိးထီၣ်လၢဟံၣ်ပူၤဒီး တဲနံၤကီၣ်ကးဒီး တၢ်စီၤပၤဖိခွါလၢန့ၣ်ဒၣ် ဘၣ်ဒီးအသဲသးလီၤဘူးထီၣ်ကသံလံယဲန့ၣ် ကၠီထီၣ်မဲာ်ချံန့ၢ်ဧါတန့ၢ်လၢၤဘၣ် သ့ၣ်ညါဘၣ်တညါန့ၣ် ဒီး ဒိၣ်မုၣ်ပှၢ် ဒိၣ်ဖုပှၢ်နသ့လဲၣ်, တမ့ၢ်ဘၣ် အဝဲဒၣ်ဒိၣ်မုၣ်ပှၢ် ဒိၣ်ဖုပှၢ် ယနၢ်ဟူလၢနဖိခွါန့ၣ် စးထီၣ်လၢအလဲၤတၢ် အလဲၤဒုးတၢ်ဟ့ၣ်က့ၤန့ၣ် အတအီၣ်မ့ၤတအီထံဒီး တကၠီထီၣ်မဲာ်ချံဘၣ်မ့ၢ်ဧါ. အၢဒီးမ့ၢ်ဒီး ဒိၣ်မုၣ်ပှၢ် မ့ၢ်ဘၣ် ယကလဲၤကိးဝဲထံၣ်မ့ၢ် နဟ့ၣ်ယၤခွဲးသ့ဧါ. ဟ့ၣ်သ့လီၤမးဒီး ဒီးလၢန့ၣ်ကၠီၣ်မဲာ်ကၠီၣ်နါဘၣ်နၤ အဝဲထုးတယါထီၣ်ဝဲဒၣ်ဒီးအခိၣ်ဖၢၣ်ဘ့ၣ်န့ၣ်လီၤလဲၣ်, ထုးတယါဒီမိၢ်ဝၤခံဂၤန့ၣ်လီၤလဲၣ်, နလဲၤကိးန့ၢ်ဖိဒိၣ်, ဖိဒိၣ်, ယဲၢ်, ကွၢ်ထီၣ်ဝဲတၢ်လၢမုၢ်ဂၤအိၣ်တထံၣ်ယဲၢ်, တဲဝဲဒၣ်န့ၣ်, တဲတဲတဲတမ့ၢ်ဘၣ်, ဖိဒိၣ်, အဝဲဒၣ် ယဖိမုၣ် ဟ့ၣ်ဒုးယၤခိၣ်ဖၢဘ့ၣ်ယဲၢ်, နကွၢ်တၢ်တၢ် မ့ၢ်တကဲဘၣ်န့ၣ် ကျ့ထီၣ်ဝဲတၢ်နီတဘျးဖိကဲလၢ်. ပှၤတဲတဲယၤ စီၤပၤဖိကိးဒၣ် မ့ၢ်ဆိအတၢ်လဲၤဘၣ်သူၣ်ဘၣ်သးယၤလဲၣ် နၢ်ဟူဒီး ဒီးအဝဲလဲၤကျ့ထီၣ်ဝဲဒၣ်မျၢ်ဒၣ်လဲၣ် လဲၤကျ့ထီၣ်တၢ်မျၢ်လီၤဒီး ထံၣ်ဝဲဒၣ်လၢနီၢ်သ့ၣ်တၢ်အဂီၤအမိၢ်အပၢ် ပှၢ်ဝဲအသးကပီၤထီၣ်ဒံးအီၤ ဂဲၤဆၢထၢၣ်ဆွးနၤ လၢဂဲၤဆၢထၢၣ်လီၤဒီး သံကွၢ်ထီၣ်ဝဲဒၣ် ဒီးမုၢ်ဂၢ်ဖါတံၢ်တဲဝဲဒၣ် ဒီး နလဲၤန့ၢ်တၢ်ဂီၤဘ့ၣ်ဖဲလဲၣ်. တမ့ၢ်ဘၣ် ယဖိမုၣ်မၢယဟဲလၢနအိၣ်မး, နၢ်ဟူဝဲဒၣ်လၢ နတအီၣ်မ့ၤအီထံဘၣ်, အီၣ်မ့ၤယဟဲကၠီၤပၠးနၤတၢ်ဂီၤဘ့ၣ်မး, မ့ၢ်ယါန့ၣ် နဖိမုၣ်ဂၤန့ၣ် အအိၣ်ဖဲလဲၣ် တဲအိၣ်လၢဟံၣ်န့ၣ်, မ်န့ၣ်ဒီးဟူးထီၣ်ဝဲဒၣ်ကတဲာ်ကတီၤထီၣ်ဝဲသးဒ်န့ၣ် ပှၢ်ဂဲၤဆၢထၢၣ်အီလူတံၢ်အီလူနိစံၣ်လီၤဖီဝဲဒီး ဆီမိၢ်ဒံၣ် ကြၢးငါဖးဒိၣ်တဘ့ၣ်လီၤ, ဖီဝဲဒၣ်ဝံၤတ့ၢ်တ့ၢ် အီၣ်ဝဲဒၣ်, အီၣ်ဝဲဒၣ်ဒီး နီၢ်သ့ၣ်တၢ်အမိၢ်ပၢ်ဒီးအမိၢ်ပၢ်ဘျီဒီး အီၣ်ဝဲဒၣ်ဝံၤတ့ၢ်တ့ၢ်လီၤဒီး တဲဒၣ် မုၢ်ဂၤယကလဲၤပိာ်နခံက့ ယဘၣ်သးထံၣ်အဝဲဒၣ် တၢ်မုၣ်ဂၤအံၤမး, လဲၤသ့မး, ဝံၤလီၤဒီး အဝဲတ့စိၣ်ထီၣ်သးလီၤဒီး တခီတ့ၢ်ကသံလီၤဒီး ဂဲၤဆၢထၢၣ်အီၣ်မ့ၤအီလူထံအီလူနိ အီၣ်မ့ၤအီထံဝံၤလီၤဒီး လဲၤပိာ်ဝဲဒၣ်နီၢ်သ့ၣ်တၢ်အမိၢ်ပၢ်ခံန့ၣ်, လဲၤတုၤဝဲဒၣ်လၢ နီၢ်သ့ၣ်တၢ်အမိၢ်ပၢ်ဟံၣ်ဒီးဘျီယၤ လဲၤတုၤလၢနီၢ်သ့ၣ်တၢ်မိၢ်ပၢ်ဟံၣ်ဘျီဒီး လဲၤတဲဝဲဒၣ်အံၤ ထံၣ်လၢနီၢ်သ့ၣ်တၢ်လီၤ နီၢ်သ့ၣ်တၢ်ထံၣ်အီၤန့ၣ်, ဒီး အသ့ၣ်ညါသ့ၣ်ခီလီၤသးကလဲၣ်သ့ၣ်ညါဝဲန့ၣ်, ဒီးတဲဝဲနီၢ်သ့ၣ်တၢ်ဒီး ယမၢလီၤနၤဒီး အိၣ်န့ၣ်အိၣ်မ့ၢ်ဂ့ၤဒီး တဲဝဲယအိၣ်ယကန့ၣ်လီၤမး ယအိၣ်ဂ့ၤလီၤမး, တၢ်တဘၣ်သံဘၣ်မုၣ်ကီၤလံၢ်တဂၤန့ၣ် လဲၤဃ့ဒီးလဲၤ စၢၤတံၢ် စၢၤတံၢ်ယၤတီတီ စၢၤစၢၤယၤဒီးသူၣ်ဒီးတၢ်ဒီးလၢၢ်ဒီးလ့လၢ လၢပၢ်ခိၣ်န့ၣ်ဒီး ယကိးတကဲလၢၤဒီး ယကိးကဲဘၣ် အဝဲတဲဘၣ်ယၤ နတစံၣ်ထီၣ်ယၤနီၢ်သ့ၣ်တၢ် နတစံၣ်ထီၣ်ဘၣ် နကသံတီဘၣ်လီၤ, ဒီးယဘၣ်စံၣ်ထီၣ်ဝဲန့ၣ် ယမၢကုၢ်ထီၣ်န့ၢ်ယကြဲးဘျီဒီး အဝဲကုၢ်ထီၣ်န့ၢ်ယၤဘျီဒီး ယစံၣ်ထီၣ်ဘျီဒီး အဝဲ ဖီၣ်န့ၢ်ယၤဘျီ ကိးန့ၢ်ဝဲဒၣ်ယထးခိၣ်ဘ့ၣ် ယခါဘ့ၣ်မတၤသဲးဝံၤလီၤဒီး မဲာ်တူၢ်ဆူၣ်မတၤသဲးကိးန့ၢ်ဝဲလၢကၠီဘျီဒီး အအံၤန့ၣ်မးန့ၣ် ယမိၢ် လဲၤလဲၤန့ၢ်က့ၤဒီးဒီး ယခွဲးတၢ် ဒ်သိးနထံၣ်တၢ်ဂီၤတဘ့ၣ်န့ၣ်လီၤမး. အီၤ ကန့ၣ်ဟီဒီးမုၣ်ကီၤလံၢ်ဒီး ကဘၣ်ထံၣ်လိာ်သးတယၤတပျၢ် တနံၤကီၢ်ကးဒၣ်ဖဲဒီး နီၢ်သ့ၣ်တၢ်ဘျီဒီး နီၢ်သ့ၣ်တၢ်တဲ ကန့ၣ် ကန့ၣ် ကန့ၣ်နီၤ ပှၤမၤအၢမၤနးလီၤဒီး တၢ်နီၢ်သ့ၣ်တၢ်မိၢ်ပၢ်ဒီး ခဲန့ၣ်ဟီဒီး မၤသး မၤသ့တၢ်အီၣ်အိၣ်ထီၣ်စဲးမွဲယါန့ၣ် ဖီမ့ၤဖီထံ အီၣ်မ့ၤအီထံဘျီဒီးပှၤ စီၤပၤဖိခွါ သးတမုာ်ဝဲဒၣ် မုၣ်ကီၤလံၢ်ဘၣ်တဂၤန့ၣ် ဖးန့ၣ်နၤ ဝဲဒၣ်က့ၤကဒါလၢအဟံၣ်ဘျီဒီး က့ၤဟံးန့ၢ်ဝဲဒၣ်နးဖးထီတဘ့ၣ် ကျ့ထီၣ်ဝဲဒၣ်စွီ စွီ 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 ကျ့ဝါ ကျ့ဝဲဒၣ်ကနၣ်ဝါကျိအ့ၣ်ပှဲၤညီ ထီၣ်ဒီး ထီၣ်ဃီၤဒီးခိၣ်သူန့ၣ် ကလံၤဟဲဂီၤဒ်အခိၣ်သူတဲာ်ပြဲးပြဲးပြဲးပှၤ အ့ၣ်ဘုးနၤဒ်န့ၣ် ဝဲလဲၤလီၤဒီးလဲၤ လဲၤဃီၤဝဲဒၣ်လၢမုၣ်ကီၤလံၢ်တဂၤဟံၣ်န့ၣ်, မုၣ်ကီၤလံၢ်တဂၤန့ၣ် သ့ၣ်အိၣ်ဝဲဒၣ်ဒီဖိမိၢ်ခံဂၤယ့ၢ်လီၤဘၣ်ဒီး ပှၤ လဲၤဟးဝဲဒၣ်ဒီးပှၢ်န့ၣ် မုၣ်ကီၤလံၢ်အီၤဒီးဆိကမိၣ်ဝဲလၢ စီၤပၤဖိခွါလဲၤဟးလၢ အဖိမုၣ်အိၣ်ညါဒီး, ဖိမုၣ်, စီၤပၤ, ဝဲဒၣ်နကၠီဟဲလံ ဖီဒုးအီၣ်မ့ၤဖီထံ, လဲၤထီၣ်လၢ ဖိဒိၣ်န့ၣ် ဟဲဟးဒီးကၠီမး, အီၣ်မ့ၤအီထံမ့ၢ်ဝံၤမးယၤ, ကန့ၣ်တဲဒီးဝဲပှၢ်ဆီဝဲသ့ၣ်မးနၤ, စီၤပၤဖိခွါ အိၣ်, ဝဲပှၢ်မုၣ်ကီၤလံၢ်အဖိမုၣ်အီၤဒီးပှၢ်ကတဲာ်ကတီၤဖီ, ဖီတ့ၢ်အီၣ်ဒၣ်ယၤ, ဖီဒၣ်ချ့မး, တုၤလၢပှၤ အဝဲမုၣ်ကီၤလံၢ်မ့ၢ်ပှၤတဲဒၣ်လၢ ဆၢထၢၣ်ဒီးမ့ၢ်ကလးထီၣ်ဆံၣ်နီၤဒီးမ့ၢ်မံလီၤမး ချ့မးကမၤကတီၤတီၤကတဲာ်တဲာ်ဝဲန့ၣ်, ပှၢ်ခွဲးလီၤမ့ၤဘျီဒီး အီၣ်မ့ၤလီၤနၤ တဲဝဲဒၣ်စီၤပၤဖိခွါ, ကိးယဲၢ်ပၤဖိခွါ, အီၣ်မ့ၤဧါ, ကၠီ, အီၣ်မ့ၤလီၤ, အီ, စီၤပၤဖိခွါတဲဒၣ် အီၣ်ဆိ, အီၣ်အီၣ်ပှဲၤကၠီ, ယကအီၣ်ဟဲကီး, ပှၢ်ဒီး အဒီဖိမိၢ်ခံဂၤန့ၣ်ဒီး ဆ့ၣ်နီၤသဲးဒီး သဲးအီၣ်ဝဲခီခီ ကိးအီၣ်ဘၣ်ခီခီအီၣ်ခီ, လၢန့ၣ် ဘၣ်ဃဲအီၣ်ဒၣ်စ့ၣ်ထီၣ် ငိၢ်တံၢ်တံၢ်ငိၢ်တိၤတိၤဆၢကတီၢ်ဒီး စီၤပၤဖိခွါထုးထီၣ်နးဖးထီ နၢ်ဝါဟးတဘ့ၣ်ဘျီဒီး သီဝဲဒၣ်န့ၣ် ဖြးဒ်အီၤ, ခံဂၤလဲၤခိၣ်ခံတဲာ်ဝဲဒၣ်ဖြးန့ၣ် သံဝဲဒၣ်န့ၣ် သံဝဲဒၣ်ဒီး စီၤပၤဖိခွါဒီး က့ၤဝဲဒၣ်လၢနီၢ်သ့ၣ်တၢ်အိၣ်န့ၣ် က့ၤလၢနီၢ်သ့ၣ်တၢ်လီၤဒီး က့ၤတဲပၠးနီၢ်သ့ၣ်တၢ်, နီၢ်သ့ၣ်တၢ်ဧၢ တဲဒၣ်တဘျီညါ ယလဲၤစ့န့ၢ်က့ၤနၤ မုၣ်ကီၤလံၢ်လၢာ်လံ, ယလဲၤမၤစ့န့ၢ်နၤဝံၤလၢ လၢတဲနဘၣ်အိၣ်ဒီးယၤ နဘၣ်အဲၣ်ဒီးယၤလီၤ. ဒီးနီၢ်သ့ၣ်တၢ်အီၤဒီးတၢ် လူၤအပၢ်ဟးဆါအီၤလၢညါတၢ် အထံးတၢ်ဒီးအီၤဧါသ့ၣ်တၢ်န့ၣ် ပှၤကွံာ်လီၤစ့တသ့ဒီးတၢ် ထံးတၢ်ဒီးစီၤပၤဖိခွါန့ၣ်ဒီး အိၣ်ဃုာ်ဝဲဒၣ်စီၤပၤဖိခွါန့ၣ် အိၣ်ဃုာ်ဒီးတံၢ်န့ၣ်လီၤ. ကကံစုကံခီၣ်န့ၣ် ဆဲးလံာ်ဆဲးလဲၢ် ဆဲးလံာ်ဆဲးလဲၢ်ကံစုနီၢ်သ့ၣ်တၢ်ဒီးစီၤပၤဖိခွါ, စီၤပၤဖိခွါန့ၣ်အိၣ်တဂၤက့လီၤ, နီၢ်သ့ၣ်တၢ်ဒီးအိၣ်တဂၤက့လီၤ. ပှၤဒိးသံလီၤထိၣ် ဒိးသံလီၤဆီ ဒိးသံလီၤကျီ ဒိးသံလီၤပနၢ်မတၤသဲ အီၣ်မူးအီၣ်ပှဲၤဒီး အိၣ်ဝဲဒၣ်ထိၣ်ဖိနၢ်လံၤဒီး ကတၢၢ်ဝဲဒၣ်ဖဲန့ၣ် တၢ်တဲနီၢ်သ့ၣ်တၢ်အပူၤန့ၣ် ကတၢၢ်ဝဲဒၣ်ဖဲန့ၣ်က့လီၤ. ဒီး ကနၣ်မ့ၢ်မုာ်ဟီဒီး ကနၣ်, ကနၣ်မ့ၢ်မုာ်ဟီဒီး ကနၣ်မ့ၢ်မုာ်ဟီဒီး subscribe ဒိးစဲး YouTube channel ယဲ, ဒီးကမၣ်မ့ၢ်အိၣ်ဃီဒီးဝံသးစူၤ မ့ၢ်ဘၣ်ဒီးဟံးန့ၢ် မ့ၢ်တဘၣ်ဘၣ်ဒီးတၢ်က့ၤ တဲပိၢ်တဲဆါလိာ်သးတဂ့ၤယၤ တၢ်ပတဲသးသ့ၣ်ညါနၤလၢတၢ်ဘျုးလီၤနၤလၢအဂ့ၤ အိၣ်ဆူၣ်အိၣ်ချ့ ကိးဒံကိးဂၤဒဲး bye bye.